လၢအဂ့ၤ တမူတကိးဒီပုၢ်ဒီဝဲၢ်ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤဒီး ပကလဲၤကွၢ်သကိးလၢကီၢ်ပယီၤ ဘၣ်ထွဲဘၣ်ဃးလိာ်သးဒီးလီမ့ၣ်နီၤ, အဂ့ၢ်အကျိၤတစဲးဖိနီၤ, ပနၢ်ဟူဘၣ်တၢ်ကစီၣ်န့ၣ် တသီခံသီလံ လၢကီၢ်ပယီၤပူၤန့ၣ် တၢ်ကီတၢ်ခဲအိၣ်ထီၣ်လၢတဲဝဲဒၣ်လီမ့ၣ်သ့ၣ်တဖၣ်န့ၣ် အဂံၢ်အဘါတလၢပှဲၤဘၣ်နီၤ, ဒီးအဝဲအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤန့ၣ် လါမၤရှး လါအ့ဖြ့ၣ် လါမ့ၤ လါသၢဘ့ၣ်အံၤန့ၣ် မ့ၢ်ဝဲဒၣ်လါလၢပှၤကသူအီၣ်ဝဲဒၣ်မ့ၣ်အူအါ, ဘၣ်မနုၤအဃိသတးလဲၣ် ကဲဝဲဒၣ်တၢ်ကိၢ်ခးအဆၢကတီၢ်ခါနီၤ, လီမ့ၣ်မ့ၢ်တလၢပှဲၤဘၣ် မ့ၢ်တအိၣ်ဘၣ်န့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲနီၤ လၢပှၤခူဖိဝ့ၢ်ဖိသ့ၣ်တဖၣ်အဂီၢ်လီၤ. မ့မ့ၢ်ပှၤအိၣ်လၢကစၢၢ်ခိၣ်ကျိကျါဒီး တၢ်လီမ့ၣ်တတုၤဘၣ်, အဝဲန့ၣ်တကဲထီၣ်တၢ်ကီတၢ်ခဲလၢအသူဝဲသ့ၣ်တဖၣ်ဘၣ်နီၤ, ပှၤအိၣ်လၢကစၢၢ်ကျါဒီး သူဒၣ်တၢ် solar အဘ့ၣ်သ့ၣ်တဖၣ်န့ၣ် ဆးလီၤ battery တစဲးတမှဲလီၤ. လၢကသူအီၤလၢဒီနံၤဒီနၤအဂီၢ်န့ၣ် အဝဲဒၣ် solar အဂံၢ်ဘါတလၢပှဲၤဘၣ်. အဃိသတးန့ၣ်နီၤ တၢ်ဂ့ၢ်တခါအံၤန့ၣ်ဒီး အဝဲဒၣ်ယိၤမုၣ်လၢအအိၣ်လၢကီၢ်ပယီၤတဂၤ အဝဲ post လီၤဝဲဒၣ်စ့ၢ်ကီးနီၤ, သူဝဲဒၣ်အမံၤလၢ Nati in Myanmar ကွဲးလီၤဝဲဒၣ်ဖဲအပူၤကွံာ် 12 နၣ်ရံၣ်လံနီၤ, ခီပညီန့ၣ် ကဘၣ်ဝဲဒၣ်ဖဲမဝီၤ, ဖဲမဝီၤ ဖဲမုၢ်ဘူးကထူၣ်အဆၢကတီၢ်ခါ ဖဲမဝီၤလီၤ. ကွဲးလီၤဝဲဒၣ်တၢ်ဂ့ၢ်တခါအံၤန့ၣ် တဲဝဲဒၣ်လၢယိၤကျိာ် တဲဝဲ รัฐบาลทหารประกาศ อาจจะมีการตัดไฟ 24 ชั่วโมง เป็นเวลา 1 อาทิตย์ ช่วงวันที่ 12 ถึง 18 มีนา เพราะไฟฟ้าไม่พอจ่าย တဲဝဲဒၣ်လၢပယီၤသုးပဒိၣ်တဖုအံၤန့ၣ် ကတူၢ်လီၤဝဲဒၣ်လၢ တၢ်လီၢ်ဘၣ်တတီၤတီၤန့ၣ် ကဘၣ်တၢ်ပတုာ် ဟ့ၣ်ခီဟ့ၣ်နီၤလီၤဝဲဒၣ်လီမ့ၣ်န့ၣ် ကယံာ်ဝဲဒၣ်ဒီနံၤဒီနၤ ဝံၤဘျီန့ၣ် တကးဒံးဘၣ် ကယံာ်ဝဲဒၣ်တနွံ ကစးထီၣ်ဝဲဒၣ်လၢလါမၤစး 12 သီ တုၤဝဲဒၣ်လၢလါမၤစး 18 သီန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲသးခီဖျိလၢ လီမ့ၣ်သ့ၣ်တဖၣ်န့ၣ် တကူၣ်တလၢၤဘၣ်န့ၣ်လီၤ. လီမ့ၣ်မ့ၢ်တကူၣ်မ့ၢ်တလၢၤဘၣ်ဒီး လီၤတံၢ်လီၤ. အဝဲန့ၣ်ဒုး နဟ့ၣ်ခီဟ့ၣ်နီၤလီၤလၢတၢ်လီၢ်ကိးတီၤဒဲးဒုးတသ့ဘၣ်. အနီၢ်ကီၢ်န့ၣ် ကီၢ်ပယီၤအပူၤန့ၣ် မ့ၢ်ကီၢ်လၢအိၣ်ဒီးသိသ့ၣ်တဖၣ်န့ၣ်ရၤမး, အိၣ်ဒီး gas သ့ၣ်တဖၣ်န့ၣ်ရၤမး, control ဝဲဒၣ်မ့ၢ်န့ၣ် မၤဝဲဒၣ်မ့ၢ်သ့န့ၣ် ယဆိကမိၣ်သးလၢလီမ့ၣ်တလီၤပံၤဘၣ်. ယိၤမးန့ၣ် ဘၣ်လဲၤပှ့ၤ gas ဘၣ်လဲၤပှ့ၤသိလၢ အဝဲဒၣ်ပယီၤအအိၣ်ဒံး, ယိၤကီၢ်န့ၣ် ပှၤသူအီၣ်မ့ၣ်အူအါအဃိသတးဒီးန့ၣ်ဒီး ဒီးယိၤကီၢ်န့ၣ်အသိချါဒီးတအိၣ်ထဲန့ၣ်တၢ်က့ဘၣ်. ဘၣ်ဆၣ်နာ်က့ဒီးအသူဝဲမၤဝဲဒၣ်သ့မးနီၤ, မၤဝဲဒၣ်သ့မ့ၣ်အူန့ၣ်ဒီး အိၣ်ထီဘိလီၤ. မ့မ့ၢ်လၢကီၢ်ပယီၤတဘ့ၣ် ယကနၣ်တသ့ဘၣ်. ကဲပှၤမၤဆါသိ ကဲပှၤမၤဆါ gas ဘၣ်ဆၣ်သနာ်က့ နထံနကီၢ်န့ၣ် မ့ၣ်အူဖးဆါတယၢဘၣ်ခါန့ၣ် တၢ်တခါန့ၣ် မ့ၢ်တၢ်လၢတနၢ်ပၢၢ်ဘၣ်. ဒီးတၢ်ကွဲးန့ၣ် နတံၢ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢတနံၣ်အတီၢ်ပူၤဖဲပယီၤသုးသ့ၣ်တဖၣ် အဝဲဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲလၢလီမ့ၣ်တကပၤန့ၣ် ထီဘိတဘိယူၢ်ဃီလီၤ တဲဝဲဒၣ်. တကးဒံးဘၣ် ဖဲအပူၤကွံာ်န့ၣ် တဲဝဲမ့ၣ်အူန့ၣ် ပံာ်ဝဲဒၣ် အါထီၣ် အခီပညီလၢညါန့ၣ်ဒီး တနွံတဘျီဧါ ခံနွံတဘျီ ဘၣ်ဆၣ်နာ်က့ခဲခါအံၤန့ၣ် တနွံန့ၣ် တဘျီဘျီဘၣ်ဘျီဘျီန့ၣ် ကကိးမုၢ်နံၤဃၣ်ဃၣ်တဲဝဲ ဒီးလၢညါန့ၣ် အမ့ၢ်ပံာ်ဝဲဒၣ် 5 ပနံး အမနုၤ 10 တခီနၣ်ရံၣ် တခီညါတပျံၤဝဲဒၣ် 2 နၣ်ရံၣ် 3 နၣ်ရံၣ် အဝဲန့ၣ်တဲဝဲဒၣ်လၢ တၢ်ကီတၢ်ခဲကဲထီၣ်သးဒ်န့ၣ် ဒီးတဲဝဲတၢ်ကီတၢ်ခဲလၢအဟဲသးလၢမ့ၣ်အူဖးဆါသ့ၣ်တဖၣ်တယၢဘၣ်န့ၣ် ကွဲးဝဲဒၣ်ဒ်အံၤ gas သ့ၣ်တဖၣ်န့ၣ် အပှ့ၤဒိၣ်ထီၣ် ဝံၤဘျီန့ၣ် လီမ့ၣ်အပျံၤသ့ၣ်တဖၣ်န့ၣ် ဘၣ်တၢ်မၤဟးဂူာ်ဟးဂီၤကွံာ်ဝဲဒၣ် ဒီးအိၣ်လၢတၢ်ဘှီဘၣ်က့ၤဝဲဒၣ်အဆၢကတီၢ်လီၤ. ဒီးဝံၤဘျီန့ၣ်ဒီး ခီဖျိလၢတၢ်ဂ့ၢ်ဒ်အံၤအဃိတဲဝဲဒၣ် ခီဖျိလၢတၢ်ဒ်အံၤအဃိသတးန့ၣ် မ့ၣ်အူသ့ၣ်တဖၣ်န့ၣ် အဂံၢ်အဘါန့ၣ် တလၢတပှဲၤဘၣ်, တလၢတပှဲၤဘၣ် လီၤစှၤဝဲဒၣ်ဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တခါအံၤန့ၣ် ပယီၤအပဒိၣ်ဘၣ်ထွဲဘၣ်ဃးလိာ်သးဒီးလီမ့ၣ်အကရၢသ့ၣ်တဖၣ်န့ၣ် အဝဲဟဲထီၣ်ကတိၤလီၤဝဲဒၣ် လၢကဘၣ်တၢ်ပတုာ်ကွံာ်ဝဲဒၣ်မ့ၣ်အူ 24 နၣ်ရံၣ်အတီၢ်ပူၤလၢတၢ်လီၢ်ဘၣ်တတီၤတီၤ, ဒီးလၢတၢ်လီၢ်ဘၣ်တတီၤတီၤန့ၣ် 24 နၣ်ရံၣ်မးတကးဒံးဘၣ် ကပံာ်ဝဲဒၣ်မ့ၣ်အူန့ၣ် ယံာ်ဝဲဒၣ်တနွံတဲာ်တနဲာ်န့ၣ်လီၤ. ဒီးပှၤမၤလဲၤမၤကၤအီၣ်တၢ် ပှၤစုၣ်လီၤထီၣ်ညၣ် ပှၤစုၣ်လီၤဆီညၣ် ပှၤစုၣ်လီၤညၣ်ကဒါ နီၤညၣ်မိၢ်ညၣ်ပျၢ် ညၣ်ထိၣ်အညၣ်မတၤဒ်လဲၣ်ဒူၣ်န့ၣ်ဒုး နမ့ၢ်ပှ့ၤပာ်ဘၣ်ဖုး အဝဲန့ၣ် နဘၣ်ဟ့ၣ်နီၤလီၤပှၤကညီလီၤ. ယဆိကမိၣ်သး မ့ၢ်တနွံန့ၣ်ဒုး နတၢ်နကဲထီၣ်ညၣ်အုၣ်လၢတလီၤအီၣ်လၢၤဘၣ်မ့ၢ် အဃိသတးဒီးန့ၣ် ကစးထီၣ်ဝဲဒၣ် 12 သီတုၤဝဲဒၣ်လၢ 18 သီလါမးရှးအံၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်အဂၤတခါဒီးတၢ်ကီတၢ်ခဲန့ၣ်ဒီး ခီဖျိလၢ အဝဲဒၣ် gas အကျိၤန့ၣ် တဲဝဲကဲထီၣ်တၢ်ကီတၢ်ခဲစ့ၢ်ကီး အခီပညီန့ၣ်ဒီး တလၢတပှဲၤဘၣ်န့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တၢ်တခါအံၤ ဆိကမိၣ်သးလၢမ့ၢ်မၤဝဲဒၣ်မိၢ်မိၢ်နီၢ်နီၢ်ဒီး တၢ်ကီတၢ်ခဲတအိၣ်လၢပှၤသဝီဖိအဂီၢ်ဘၣ်. ဒ်သိးယတဲန့ၣ်လီၤ တၢ်နကီၢ်ဒီးနဆါအီၣ် gas ဒီး ပျၢ်ဃီၤဝဲဒၣ်အပျီန့ၣ် လဲၤလၢတရူးကီၢ်န့ၣ် ကံလိလၢကထိဒီး လဲၤဆါန့ၢ်တရူး ပျၢ်ဃီၤဝဲဒၣ်အပျီလၢယိၤကီၢ် ကံလိတဘျုးကယၤယံၤ ဟဲဆါန့ၢ်ယိၤယံၤ. အဃိသတးဒီးန့ၣ် နဆါ gas ဒီး နတဲလၢ gas တယၢၤဘၣ်ခါဒီးတမ့ၢ်ဘၣ်နီၤ. မ့ၢ်ကျိၣ်စ့သ့ၣ်တဖၣ်န့ၣ် ကလဲၤပှ့ၤတၢ်စုကဝဲၤအတဲတဘၣ်ဘၣ်နီၤ ဆါ gas ဆါသိန့ၢ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး အဝဲဒၣ် တဲဝဲဒၣ် နၢ်တံၢ်နီၤ တဲဝဲဒၣ်လၢသးသံကွၢ်သးသံဒီး ဒီးတမူတကိးလၢအကဲပှၤပယီၤသ့ၣ်တဖၣ်န့ၣ်ဒီး အဝဲတဲဝဲဒၣ်ဒ်အံၤ อาจจะไม่ได้ตัดไฟ 24 ชั่วโมง ตลอด 1 อาทิตย์ ในทุกพื้นที่ ဘၣ်တဘၣ်န့ၣ် တဲဝဲဒၣ်ပှၤပဲာ်ထံနီၤဖးဝဲဒၣ်အတကိးလၢကဲပယီၤသ့ၣ်တဖၣ်န့ၣ်ဒီး တဲဝဲ ဘၣ်တဘၣ်တၢ်တပတုာ်မ့ၣ်အူ 24 နၣ်ရံၣ်အတီၢ်ပူၤ လၢဒီတနွံကျၢၤအတီၢ်ပူၤဘၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲ ในทุกพื้นที่ แต่บางพื้นที่อาจจะได้รับผลกระทบทั้ง 24 ชั่วโมง ဘၣ်ဆၣ်နာ်က့ဒီး တဲဝဲတၢ်လီၢ်ဘၣ်တတီၤန့ၣ်ဒုး မ့ၣ်အူကလီၤပံာ်ဒီနံၤဒီနၤသ့ တဲဝဲဒၣ်. အဃိသတးဒီးန့ၣ်ဒီး အဝဲန့ၣ် လၢတၢ်လီၢ်ဘၣ်တတီၤတီၤလီၤ တဲဝဲဒၣ်ဒ်န့ၣ်မ့ၢ်နီၤ. လၢတၢ်လီၢ်ဘၣ်တတီၤတီၤလီၤ တုၤမ့ၢ်လၢ အဝဲဘှီဘၣ်က့ၤဝဲဒၣ် တၢ်ခဲလၢာ်ခဲဆ့မ့ၢ်ဘၣ်လီၤဘၣ်စးဘျီန့ၣ်ဒီး တဲဝဲဒၣ်မ့ၣ်အူန့ၣ် ကဟဲက့ၤကဒါဒ်လီၢ်လီၢ်န့ၣ်လီၤ. အဝဲန့ၣ် နၢ်တံၢ် in Myanmar အဝဲသံကွၢ်ဝဲဒၣ်တကိး လၢအကဲဝဲဒၣ်ပှၤပယီၤဖိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး နၢ်တံၢ် in Myanmar န့ၣ် post လီၤဝဲဒၣ် တၢ်ဂီၤန့ၣ်သၢဘ့ၣ်, တိခိၣ်တဘ့ၣ်န့ၣ် တဲဝဲဒၣ်တၢ်ဂီၤတဘ့ၣ်အံၤန့ၣ် ဘၣ်တၢ်ဆှၢန့ၢ်သကိးလိာ်သးလၢ social media အပူၤ လၢကျဲ crossroad ကျဲခွဲးသးတၢ်လီၢ်ဘၣ်တတီၤတီၤ လၢဝ့ၢ်ပူၤ, တဲဝဲဒၣ်တၢ်လၢ crossroad န့ၣ်ဒီး ဖဲန့ၣ်န့ၣ် ကအိၣ်ဝဲဒၣ်မ့ၣ်အူအတၢၣ်သ့ၣ်တဖၣ်နီၤ, မ့ၣ်အူအလါအဘီအဂီၢ်, တၢ်သ့ၣ်တဖၣ်န့ၣ် ကဘၣ်သူလီၤမ့ၣ်မး ဘၣ်ဆၣ်သနာ်က့ တဲဝဲဒၣ်ခါခါအံၤန့ၣ် လၢတၢ်လီၢ်ဘၣ်တတီၤတီၤန့ၣ် ခီဖျိလၢလီၤမ့ၣ်တအိၣ်ဘၣ်အဃိသတးဒီး သုဝဲဘၣ်သူဝဲဒၣ်စ့ လၢအဒုးကဲထီၣ်မ့ၣ်အူသ့ၣ်တဖၣ်လၢပှၤထၢနုာ်သိန့ၣ် ဘၣ်နိထီၣ်ဝဲဒၣ်စဲးန့ၣ် ထုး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 လၢ ဘၣ်သူက့ၤဝဲဒၣ် စဲးသ့ၣ်တဖၣ်န့ၣ် ပျးက့ၤဝဲဒၣ်မ့ၣ်အူအလါအဘီအဂီၢ်န့ၣ်လီၤ. ဘၣ်ဆၣ်သနာ်က့တဲဝဲ တၢ်ကီတၢ်ခဲဒ်ကဲထီၣ်က့ၤန့ၣ် တနံၤန့ၣ် တပျ့ၤဝဲဒၣ်န့ၢ် 2 နၣ်ရံၣ်ယ့လီၤ. မ့ၢ်အါနၢ်န့ၣ်လီၤ အစဲးတူၢ်ဝဲဒၣ်တန့ၢ်ယံၤဘၣ် တဲဝဲဒၣ်ဒ်န့ၣ်, တနံၤ 2 နၣ်ရံၣ်ဃးဃ့ညါဒံးနီၤ, မ့မ့ၢ်တနံၤခံပနံၤခါဒ်တလိၣ်လဲၤဆီလီၤဘၣ် ယဆိကမိၣ်သး အနီၢ်ကီၢ်န့ၣ်ဒီး အဘှီဘၣ်တၢ်တခါအံၤဒီး ပမ့ၢ်တဲလီၤလၢအတလိၤ အတဘၣ် အဝဲတၢ်ဆါတဝၢ်ဘၣ်, ဘၣ်ဆၣ်နာ်က့ဒီးမၤတဘၣ်ဘၣ်, ခီဖျိလၢတၢ်တအိၣ်ဘၣ်လီၢ်ဒီး နဘၣ်ဆၢသၢအီၤကန့ၣ်, အဝဲန့ၣ်တၢ်ဂီၤတိခိၣ်တခါ တဲဝဲဒၣ်ပတီၢ်တုၤဒၣ်လဲာ်လၢ ကျဲခွဲးသ့ၣ်တဖၣ်န့ၣ် ပှၤဘၣ်သူက့ၤဝဲဒၣ်စဲး စဲးလၢအဒုးကဲထီၣ်မ့ၣ်အူအံၤန့ၣ် ပျးက့ၤဝဲဒၣ်မ့ၣ်အူအဂီၤအဘီအလါသ့ၣ်တဖၣ်န့ၣ်လီၤ. ခံခါတခါ ခံခါတခါန့ၣ် လၢကီၢ်ပယီၤပူၤခဲခါအံၤန့ၣ် တဲဝဲဒၣ်ပှၤပျဲငါလီၤအီၣ်ပှၤစဲး လၢဒုးကဲထီၣ်မ့ၣ်အူသ့ၣ်တဖၣ်န့ၣ် အိၣ်ထီၣ်လံ. တနၣ်ရံၣ်န့ၣ် လီၤလၢဝဲဒၣ်လၢစ့ယိၤန့ၣ်တပီၤ, လၢစ့ပယီၤန့ၣ် 70,000 တဲတန့ၢ်လီၤ တဲဝဲဒၣ်. တနၣ်ရံၣ်န့ၣ် 70,000 နဘၣ်ဟ့ၣ်လီၤ တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ် လၢကီၢ်ပယီၤပူၤန့ၣ် ပှၤဒၢးပှၤလီၢ်လၢ တနီၤနီၤန့ၣ်ဒီး တအိၣ်ဘူးဒီးထံကျိထံကွၢ်ဘၣ်, သူဝဲသ့ၣ်တဖၣ်ကဘၣ်သူဝဲထံကမျၢၢ်, ဝံၤဘျီန့ၣ်ဒီးကဘၣ် ပကတဲဒ်လဲၣ်ခီလဲၣ်, အဝဲကဘၣ်သူဝဲဒၣ်မ့ၣ်အူမးနီၤ. ခီဖျိလၢဘၣ်သူမ့ၣ်အူအဃိသတးန့ၣ် အဝဲမ့ၣ်အူမ့ၢ်တအိၣ်ဘၣ်န့ၣ် နထံဒီးနသူအီၤတသ့ဘၣ်, နလီၢ်မ့ၢ်ဒီးနတအိၣ်ဘၣ်အဃိသတးဒီး ခဲခါအံၤန့ၣ် ဒုးအိၣ်ထီၣ်ဝဲဒၣ် ပှၤလၢအပျဲငါလီၤအီၣ်စဲးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. လၢပှဲၤဒ်သိးယတဲမုၢ်ကီၢ်န့ၣ်လီၤ. တနၣ်ရံၣ်န့ၣ်တပီၤလၢစ့ယိၤ, တနံၤန့ၣ်ဒီး နမ့ၢ်ငါ 3 နၣ်ရံၣ်န့ၣ် ဒ်ဆိကမိၣ်သး နမၤတၢ်သ့, နတဝံၤထီၣ်ထံထံပှဲၤထံဒၢမနုၤတၢ်မိၢ်မိၢ်နီၢ်နီၢ်လီၤ. ဘၣ်ဆၣ်နာ်က့ဒီး နစ့ဒုးကဘၣ်အိၣ်က့မး, ယဆိကမိၣ်သးဒ်ပှၤစ့ဒုးတအိၣ်ကိးဂၤဒဲးက့ဘၣ်နီၤ. သၢခါတခါန့ၣ် တၢ်ဂီၤသၢဘ့ၣ်တဘ့ၣ်န့ၣ် အဝဲန့ၣ်ကဲဝဲဒၣ် ကါနီၤ လၢဘၣ်တၢ်တ့ဝဲဒၣ်လၢတရူးကီၢ်လၢအပှ့ၤဘၣ်လၢအအီၣ်ဝဲဒၣ် battery သ့ၣ်တဖၣ်န့ၣ် နီၤ ကါသ့ၣ်တဖၣ်န့ၣ် ကဘၣ်တၢ်ထုးထီၣ်ဆါအီၤဖဲ တၢ်တလါညါအံၤန့ၣ်လီၤ. အဃိသတးဒီးန့ၣ် ကါသ့ၣ်တဖၣ်န့ၣ် ဒ်သိးဒီးစံၣ်လၢကျဲမုၢ်ခိၣ်ကသ့အဂီၢ်န့ၣ် နဘၣ်လဲၤဆးအမ့ၣ်အူလီၤ. အဃိန့ၣ် နၢ်တံၢ်အံၤမ့ၢ်မၤတဲဝဲဒၣ် ဒီးလၢနကီၢ်ပူၤဒီး မ့ၣ်အူဖးဆါမးတယၢၤ နကထုးထီၣ်ဆါကါလၢကဘၣ်လဲၤဆးလီၤ battery ဒံးမၤဒ်လဲၣ်. နမ့ၣ်အူတယၢၤဒီး နကလဲၤဆးလီၤ battery ဖဲလဲၣ်, မ့ၣ်အူမ့ၢ်တဟဲဘၣ်, န battery လၢာ်ဘျီ နဘၣ်ပာ်ဝဲနကါလၢကျဲကပၤယါန့ၣ် ထီၣ်ဘှံးထီၣ်ဘှဲၣ်ဝဲဒၣ်န့ၣ်, အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢ အတလိၤလိာ်သးဒိၣ်ဒိၣ်ဘၣ်နီၤ ဒီးတၢ်အိၣ်သးခဲခဲအံၤ တၢ်အိၣ်သးန့ၣ် အခီပညီ မ့ၣ်အူန့ၣ်တယၢဘၣ် ဘၣ်ဆၣ်နာ်က့ဒီး နမ့ၢ်ထုးထီၣ်ကဒီးကါ လၢနကဘၣ်ဆးလီၤ battery သ့ၣ်တဖၣ် နကဘၣ်သူကဒီးမ့ၣ်အူဖဲန့ၣ်န့ၣ်လီၤ. အဝဲန့ၣ်ဒီး Nati in Myanmar အတၢ်ကွဲး ယဒုးသ့ၣ်ညါက့ၤ တမူတကိးသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အိၣ်သးတခါ လၢဘၣ်ဃးဒီးလီမ့ၣ်အဂ့ၢ်အကျိၤ လၢအကဲထီၣ်ဝဲဒၣ်တၢ်ကီတၢ်ခဲလၢခဲခါအံၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.